လၢပှၤကလုာ်ယဲၢ်ဧၢ, ပှၤလၢအဂ့ၤကတၢၢ်, ယအဲၣ်ဒိးနၤ, နအဲၣ်တၢ်တီတၢ်လိၤ, တမှံၤနအဲၣ်တူၢ်လိာ်, နတၢ်အဂ့ၤကိးမံၤ, ယအဲၣ်ဒိးမး. ပကပာ်လီၤ phone လၢ ပာ်လီၤကျၢၤနီၣ်ထံၣ်ဘၣ်န့ၣ်, hello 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 hello, ဒီပုၢ်ဒီဝဲၢ် မိၢ်ပၢ်သရၣ်သမါ ဖံဖိဝဲၢ်ဖိ လၢတၢ်အဲၣ်ခဲလၢာ်သ့ၣ်သုနီၤ, မ်တၢ်ဃူတၢ်ဖိးဒီးတၢ်အဲၣ်တၢ်ကွံ တၢ်သူၣ်က့ကသးကညီၤ ဒီးတၢ်ဒိသူၣ်ဒိသးလိာ်သး ဒီးတၢ်ပျၢ်လိာ်သးတၢ်ဂံၢ်စၢ်ဘါစၢ် ဒီးတၢ်သူၣ်အိၣ်သးအိၣ်လီၤဘၣ်လၢပပှၤကလုာ်ကညီဖိအတၢ်မူအပူၤ, ဒီးကဃူလိာ်ဖိးလိာ်ကလဲၤထီၣ်လဲၤထီဒီး ကဘၣ်မ့ၢ်သးဖှံကီးကုၢ်အီပှဲၤတဂၤဒီးကိးနီၢ်ဂၤဒဲးတမ့ၢ် ဒ်သုးက့ယဲၢ်အတၢ်ဆၢမုၢ်လၢ် ဒီးဆၢဂ့ၤဆၢဝါဘၣ်ယပှၤကလုာ်ကညီဖိန့ၣ်လီၤ. မ့ၢ်သုနၢ်ဟူကစီဒီက့ၤဧါ ယတဲဒၣ်, ယ phone လၢမၤအကလုၢ်ဆံးမၤကလုၢ်ဒိၣ်လၢသ့ၣ်ညါဘၣ်. အဃိသတးန့ၣ်နီၤ, တနံၤညါအံၤန့ၣ် ဒ်သုးက့ယဲၢ်ကွၢ်ဘၣ်တၢ်ကစီၣ်ဝါဝါ, တခါဒီးတခါန့ၣ်ထံၣ်ဘၣ်ကဒီးလၢ KPTV အတၢ်ကစီၣ်တခါ, ခီဖျိလၢအဝဲ ပဒီပုၢ်ဝဲၢ် မီၤဆံသူၣ်, ပဒီပုၢ်ဝဲၢ် သုးခိၣ်မီၤဆံသူၣ်တဂၤ အတၢ် ပှၤ interview ဘၣ်ဃးလၢ KPTV အဃိသတးန့ၣ်ဒီး ယအဲၣ်ဒိးတဲပဒီပုၢ်ဝဲၢ် ဆံသူၣ်, အဆၢဒၣ်သုးခိၣ်ဆံသူၣ်ယဲအံၤလီၤ. ဒီး ပက့ၤကွၢ် သုးခိၣ်ဆံသူၣ်န့ၣ် မ့ၢ်စ့ၢ်ကီးပှၤတဂၤလၢဒ်အပူၤကွံာ်မဟါက ယတဲဒီးယတကိးဒီးလၢ media န့ၣ်, တၢ်လၢသုးခိၣ်ဆံသူၣ်န့ၣ် အတၢ်လၢ်အိၣ်ကစီဒီ, တၢ်ဟ့ၣ်သါအတၢ်လၢ်ကစီဒီ ဒီးအတၢ်ပီးတၢ်တဲန့ၣ်ဒီး မ့ၢ်သ့ၣ်ညါလီၤက့ၤအသးလၢ ယမ့ၢ်ပှၤတကလုာ် ယမ့ၢ်ပှၤကညီ, ဒီးယသွံၣ်ကဘၣ်တိၤကညီကျိာ်, ယသွံၣ်န့ၣ်ကဘၣ်ဖျါထီၣ်ဒ်ကညီသွံၣ်, ယတၢ်ဖံးတၢ်မၤ ယတၢ်လုၢ်လၢ်သကဲးပဝး တၢ်ခီၣ်ထွဲစုမၤဒီး ကကဲထီၣ်တၢ်သးခုလၢ ပပှၤကလုာ်ဒီကလုာ်ညါအဂီၢ်န့ၣ်ဒီး အဆၢကတီၢ်ဘၣ်စဲဃဲၤသပှၢ်ကတၢၢ်လၢပကဘၣ်ဃးက့ၤပခိၣ်လီၤ. ပမ့ၢ်က့ၤကွၢ် ပှၤကညီတဂၤန့ၣ် ပှၤလၢပှၤပှဲၤတအိၣ်နီတဂၤဘၣ်. နၤမ့ၢ်ဂ့ၤ ယၤမ့ၢ်ဂ့ၤ ပှၤကိးဂၤဒဲးမ့ၢ်ဂ့ၤ, ပမ့ၢ်တကမၤကမၣ်ပှၤကညီတဂၤလၢ စုဒ့ခီၣ်ဒ့ လၢနီၣ်ဝံၤနီၣ်တီၢ်ဘၣ်န့ၣ်ဒီး ပမၤကမၣ်အီၤသ့လၢတၢ်စံးတၢ်ကတိၤ, ပမၤကမၣ်သ့ခီဖျိတၢ်ဆိကမိၣ်ဆိကမး, ပကမၤမၣ်တၢ်သ့ကိးဂၤဒဲးလီၤ. ပတလၢတပှဲၤနီတဂၤဘၣ်. နာ်က့န့ၣ်ထဲတမံၤန့ၣ် ယအဲၣ်ဒိးတဲသုးခိၣ်ဆံသူၣ်လၢ ဆၢကတီၢ်ဘၣ်သပှၢ်ကတၢၢ်လံ လၢကဘၣ်ဃးက့ၤပခိၣ်သးဃံဒီး ပကဘၣ်ကွၢ်က့ၤပပှၤကလုာ်အတၢ်ဟီၣ်တၢ်ယၢၤခါအံၤအနံၣ်အါလါအါလံ. ပပှၤကလုာ်အတၢ်ဘၣ်မိၣ်ဘၣ်မးအံၤ တမ့ၢ်တၢ်ခံသီသၢသီလၢၤဘၣ်. လီၤတကၠိဘၣ်တကၠိလံ. အဃိန့ၣ် အဂ့ၤကတၢၢ်လၢဃးကဒါက့ၤသး, ဒီးပတၢ်ဒဲးဘးမ့ၢ်ဂီၤကဆှုာ်လၢ်ဒ်တၢ်ဂီၤကယဲၢ်ဘၣ်ဆၣ်နာ်က့ဒီး ပှၤလၢအမၤကဆှီန့ၢ်ပှၤအိၣ်တဂၤ လၢအတ့လီၤတ့ၢ်နၤတ့လီၤတ့ၢ်ယၤ ဒ်ပသးပှၢ်စံးဝဲအသိး ပှၤကညီတလိၣ်လၢဃဲဖးလၢကလံၤဘၣ်, လိၣ်လူထူဖးလၢယွၤအသိးန့ၣ် ပမ့ၢ်ကစၢ်ယွၤအစုတၢ်ဘၣ်တ့ကိးဂၤဒဲးလီၤ. တၢ်ဘူၣ်တၢ်ဘါဖဲလဲၣ် ပတတဲအဂ့ၤဘၣ်. တၢ်စူၢ်တၢ်နာ်ခဲလၢာ်န့ၣ် အခိၣ်သ့ၣ်န့ၣ် က့ၤလီၤတၢ်ဆူတၢ်ဘၣ်တ့တဂၤအိၣ်ခဲလၢာ်လီၤ. အဃိန့ၣ် ပတအိၣ်ဒီးတၢ်ဒူၣ်တၢ်ဆၢဘၣ်. အဃိသတးန့ၣ် အဂ့ၤကတၢၢ်လၢ ဃးက့ၤသး ဒီးမၤက့ၤပပှၤကလုာ်တၢ်မၤဒီး ကမ့ၢ်တၢ်သးခုလၢပဝဲထံဖိကီၢ်ဖိကမျၢၢ်အဂီၢ် နီၢ်တဘျီတခီၣ်န့ၣ် ပမ့ၢ်က့ၤကွၢ်လၢပှၤအါဂၤ ပပှၤကလုာ်အါဂၤ ထံဖိကီၢ်ဖိအါဂၤ မိၢ်ပၢ်အါဂၤ သရၣ်သမါအါဂၤ ပခိၣ်ပနၢ်အါဂၤ စံးတၢ်ကတိၤလီၤလၢ social media န့ၣ် တဂၤဒီးတဂၤန့ၣ်နီၢ် ပတၢ်မိၣ်န့ၢ်သးလီ ပတၢ်မုၢ်လၢ်ကွၢ်စိန့ၣ် မ့ၢ်ဒ်သိးပပှၤကလုာ်န့ၣ် ကစံၣ်ညီၣ်ပၢလီၤအသးဒၣ်ဝဲဒီး ပပှၤကလုာ်န့ၣ်လိၣ်ဘၣ်အတၢ်ခွဲးတၢ်ယာ် ဘၣ်တၢ်ဆီၣ်တံၢ်မၤနၢၤလၢကလုာ်ဒူၣ်စိ ဒ်ပစံးတ့ၢ်အသိး သုးမီၤစိရိၤ စစ်ကောင်စီ စစ်အာဏာရှင် စစ်အာဏာယူ သ့ၣ်တဖၣ်န့ၣ်လီၤ. ဒီး ဖီၣ်ထီၣ်တၢ်စုကဝဲၤန့ၣ် မ့ၢ်ဒ်သိးကမၤန့ၢ်က့ၤခွဲးယာ် လၢဘၣ်တၢ်ဖီၣ်တံၢ်ဃာ်အီၤ တၢ် ဒိၣ်စိဒိၣ်ဘၢအီၤလၢ သုးမီၤစိရိၤ အဃိန့ၣ်ဒီးဖီၣ်ထီၣ်တၢ်စုကဝဲၤ, ဒီးဖီၣ်ထီၣ်တၢ်စုကဝဲၤန့ၣ် တမ့ၢ်လၢအကဒုးဝဲဒၣ်သုးမီၤစိရိၤတဖုတုၤလၢအမုၢ်လီၤတူာ် အဝဲၤလီၤဃီဒီးလီၤမုၢ်လီၤမၢ်တမ့ၢ်ဘၣ်. မ့မ့ၢ်တခီန့ၣ် မ့ၢ်ဒ်သိး ကမၤန့ၢ်က့ၤခွဲးယာ် ကဖီၣ်ကျၢၤဃာ်က့ၤ အပှၤကလုာ် ကဖီၣ်ကျၢၤဃာ်က့ၤအတၢ်အိၣ်တၢ်ဆိးအလီၢ် ဒ်မ့ၢ်ပှၤတကလုာ်အသိး, ဒီးတၢ်ကသ့ၣ်ညါပာ်ကဲအလၢဟီၣ်ခိၣ်ဒီဖျၢၣ်လၢမ့ၢ်ပှၤတကလုာ် ဒီးပမ့ၢ်ပှၤကညီတကလုာ် ပမ့ၢ်ပှၤတကမုာ်ဖးဒိၣ် ပတမ့ၢ်ပှၤဖိသၣ်ဘၣ် ပမ့ၢ်ပှၤကလုာ်ဖးဒိၣ်, ဒီးပပှၤကူၣ်ဘၣ်ကူၣ်သ့အိၣ်, ပပှၤလၢအဖျိးစိအိၣ်, လၢတၢ်သူၣ်ဝံၣ်သးဆၢမ့ၢ် လၢတၢ်ဒ့တၢ်အူမ့ၢ် လၢတၢ်ကနိမ့ၢ် လၢတၢ်အါမံၤ ပပှၤကလုာ်န့ၣ် ဖျိးစိဒီဒူၣ်, ခီဖျိလၢပထံပကီၢ်ပတၢ်ခွဲးတၢ်ယာ် တလၢတပှဲၤဘၣ်အဃိသတးန့ၣ်ဒီး ပဘၣ်အိၣ်လၢတၢ်ဂဲၤလိာ်ဘှီလိာ်အကတီၢ် ဒီးပတဖျါထီၣ်ဘၣ်လၢဟီၣ်ခိၣ်ဒီဖျၢၣ်ဘၣ် ဒီးဘၣ်တၢ်သ့ၣ်ညါပှၤလၢဟီၣ်ခိၣ်ဒီဖျၢၣ်ဘၣ်. မ့မ့ၢ်လၢပနီၣ်တယၢ်တဘ့ၣ်အံၤဒီး တၢ်ကသ့ၣ်ညါပာ်ကဲပှၤလၢပမ့ၢ်ပှၤတကလုာ်အသိးန့ၣ်ဒီး ပထံဖိကီၢ်ဖိန့ၣ်အိၣ်တၢ်လီၢ်ဖဲလဲၣ်ဖဲလဲၣ်န့ၣ်ဒီး အနီၣ်တယၢ်ဘ့ၣ်န့ၣ် ဒုးကဲဝဲလၢတၢ်အမျိုးမျိုးအကလုာ်ကလုာ် မၤထီၣ်ဝဲလၢဆ့ကၤလိၤ မၤမၤလၢခိၣ်ဖျီၣ်လိၤ မၤမၤလၢကွဲၤအလိၤ မၤဆးထီၣ်ဝဲလၢကုပျံၤလိၤ ဆးဝဲဒၣ်အဂီၤ အဝါအဘျုး ဒ်သိး ပှၤကသ့ၣ်ညါလၢအမ့ၢ်ပှၤတကလုာ်အံၤအနီၣ်တယၢ် ဒီးဟီၣ်ခိၣ်ဒီဖျၢၣ်ကသ့ၣ်ညါအဂီၢ်, ဒီးပပှၤကလုာ်န့ၣ်ဂဲၤလိာ်ဝဲလၢကျဲအဘိဘိ ထံဖိကီၢ်ဖိကမျၢၢ် သရၣ်သမါ ပှၤအါဂၤ, ဘၣ်ဆၣ်နာ်က့ဒီး ပမ့ၢ်ဂဲၤဖဲလဲၣ်ပဂဲၤဂဲၤ ပမ့ၢ်ပာ်ဖျါဖဲလဲၣ်ပာ်ဖျါန့ၣ်ဒီး ပနီၢ်ကစၢ်ဒၣ်ဝဲ ပမ့ၢ်တမၤန့ၢ်က့ၤတၢ်အခီၣ်ထံးဘၣ်န့ၣ်ဒီး ပနီၣ်တယၢ်ဘ့ၣ်န့ၣ် တၢ်သ့ၣ်ညါပှၤလၢဟီၣ်ခိၣ်ဒီဖျၢၣ်တသ့ဘၣ်. တၢ်သ့ၣ်ညါပှၤကသ့အဂီၢ်န့ၣ်ဒီး လိၣ်လၢအခီၣ်ထံးကဘၣ်ကျၢၤဝဲ ဒီးပခီၣ်ထံးန့ၣ်ကကျၢၤ, အဃိသတးန့ၣ်ဒီး ပမ့ၢ်က့ၤကွၢ် တၢ်လီၤမုၢ်လီၤဖး ပထံၣ်ဘၣ်လၢတၢ်ကစီၣ်ပူၤန့ၣ် အပူၤကွံာ်ပူၤကွံာ်လၢအပူၤကွံာ်တနံၣ်ခံနံၣ်န့ၣ် အါတက့ၢ်သီလီၤ. ပမ့ၢ်ကနၣ်လၢ DKBA န့ၣ်ဒီး အဝဲက့ၤကၠီဝဲအခိၣ်ဖဲပကရၢမိၢ်ပှၢ်လီၤ. ပကနၣ်လၢ PC ဒီး က့ၤကၠီဝဲအခိၣ်ဖဲကရၢမိၢ်ပှၢ်လီၤ. တၢ်ကရၢကရိလၢအလီၤဖးဖဲလဲၣ်ဖုန့ၣ် က့ၤကၠီဝဲအခိၣ်လၢအမိၢ်ပှၢ်ခဲလၢာ်လီၤ. တဲဒၣ်ခီဖျိလၢမိၢ်ပှၢ်န့ၣ်ဒီး တမ့ၢ်တၢ်လီၤတံၢ်လီၤဆဲးဘၣ်. ပမ့ၢ်က့ၤကွၢ် ပသုးခိၣ်ဆံသူၣ်လၢညါနာ်က့ဒီး တဲဝဲသးကဟဲက့ၤထီၣ်, သးကတဲဒီးဖု UOC သးတဲဒီးလီၢ်ခိၣ်သးခိၣ်နၢ် တၢ်တဲတၢ်နခ့နပှၤအိၣ်ထဲထဲန့ၣ်ယါန့ၣ်ဒီး ပလုၢ်အီၣ်လုၢ်အီနၤကသ့ဧါ ကန့ၢ်ဧါ တကကဲဧါ တလၢတပှဲၤဘၣ် အိၣ်ဘၣ်စၢၤဖဲန့ၣ် မၤဘၣ်စၢၤဖဲန့ၣ် အီၣ်ဘၣ်စၢၤဖဲန့ၣ်, ဒီးပမ့ၢ်က့ၤကွၢ်ကဒီးလၢ DKBA သုးခိၣ်ပိာ်ဘံၣ်ဟီဒီးတဲကဒီးလၢ ပကမၤသကိးဒီးကရၢမိၢ်ပှၢ်ဒ်လဲၣ်, ကရၢမိၢ်ပှၢ်မၤသကိးဒီးသုးမီၤစိရိၤ ဒီး ပမ့ၢ်က့ၤကွၢ်ဟီန့ၣ်ဒီး တၢ်ကရၢကရိလၢလီၤဖးတဖုဖုန့ၣ်ဒီး ဝ့ၢ်ဖးစ့ၢ်ကီး ပကရၢမိၢ်ပှၢ်လီၤ. ဒီးအဃိသတးန့ၣ် တၢ်ဒ်လဲၣ်ဂ့ၤဒ်လဲၣ်ဂ့ၤဟီန့ၣ်ဒီး တၢ်ရ့ဒိၣ်န့ၣ်တၢ်ခီၣ်ထံး အဆၢကတီၢ်ဘၣ်လၢစၢဖှိၣ်သွံၣ်လံ ဒီးပျၢ်နံလိာ်က့ၤသးတၢ်ဂံၢ်စၢ်ဘါစၢ်ဂၤစဲးဂၤစဲးန့ၣ် ကမ့ၢ်တၢ်ဂ့ၤလၢပဝဲထံဖိကီၢ်ဖိကမျၢၢ်အတၢ်လိၣ်ဘၣ်အဖီခိၣ် ဒီးကလၢထီၣ်ကပှဲၤထီၣ်ဝဲအဂီၢ် ဒီးပမ့ၢ်က့ၤကွၢ်ခဲခဲအံၤန့ၣ် ဒ်ပတဲမုၢ်ကၢၢ်အသိး ထံဖိကီၢ်ဖိအါဂၤတဲတၢ်လၢ social media တနီၤနီၤဒီးတဲဒီး အံၣ်လိာ်တိနါလိာ်က့ၤသး ဆိၣ်လိာ်ထုလိာ်သး အံလီၤဝီၤလီၤက့ၤသး ပာ်ဖျါထီၣ်က့ၤအတၢ်ကလုာ်ကလုာ် အနီၢ်နီၢ်ခီန့ၣ်ဒီး အနီၢ်ကီၢ်အတၢ်ဂ့ၢ်မိၢ်ပှၢ်ဒီးအတၢ်ပညိၣ်တၢ်ကွၢ်စိမ့ၢ်ဒ်သိးပပှၤကလုာ်အံၤ ပမ့ၢ်ကလုာ်ဖးဒိၣ် ပသုတလီၤမၢ်တဂ့ၤ ပမ့ၢ်ကလုာ်ဖးဒိၣ် တၢ်ကသ့ၣ်ညါပာ်ကဲပှၤလၢပမ့ၢ်ပှၤတကလုာ်အဂီၢ်န့ၣ် အတၢ်လိၣ်ဘၣ်လီၤ. မ်န့ၣ် ပှၤအါဂၤဒီးကတဲတၢ်သ့အမံၤ ဒီးပှၤအါဂၤဒီး အတၢ်ဒုး ပတဲလဲၣ် တၢ်ဘိးဘၣ်ထီၣ်ဟူအီၤတဂၤဂၤတဒ်သိးဘၣ်, ပှၤအါဂၤတၢ်တူၢ်ဘၣ်တဒ်သိးဘၣ်, တၢ်သံတလီၤပလိာ်ဒီးတၢ်ဆါန့ၣ်တဒ်သိး, အဃိသတးန့ၣ် ပှၤကညီအါဂၤတၢ်ထံၣ်အါမံၤ, ပှၤအါဂၤတၢ်ဟ့ၣ်ကူၣ်အါမံၤ, ပှၤအါဂၤတၢ်ဟ့ၣ်ကူၣ်အါမံၤ နာ်က့ဒီးအတၢ်ဂ့ၢ်မိၢ်ပှၢ်ဟီန့ၣ်ဒီး ပကမၤန့ၢ်အီၤလၢပပှၤကလုာ်အံၤ ဆၢဒိးန့ၢ်တၢ်ခွဲးတၢ်ယာ်, ဆၢဒိးန့ၢ်တၢ်သဘျ့, ဆၢဒိးန့ၢ်တၢ်စံၣ်ညီၣ်ပၢလီၤသးဒၣ်ဝဲ, ဒီးဆၢဒိးန့ၢ်ဝဲဒၣ်လၢ တၢ်လၢကပၢပှၤကဆှၢပှၤကမ့ၢ်ဒၣ်ဝဲ ပကလုာ်ဒၣ်ဝဲ, ပခိၣ်ပနၢ်ဒၣ်ဝဲ, ပပဒိၣ်ပပှၢ်ဒၣ်ဝဲ, ပတလိၣ်ဘၣ်လၢ အာဏာတဖုန့ၣ်ကပၢပှၤဘၣ်, ပတလိၣ်ဘၣ်လၢ စစ်ကောင်စီတဖုန့ၣ် အတၢ်ကဟုကယာ်ဘၣ်, မ့မ့ၢ်တခီပလိၣ်ဘၣ်လၢပပှၤကလုာ်ကပၢပှၤ ဒီးပှၤအါဂၤန့ၣ်တဲဝဲဂၤမံၤဂၤမံၤ, နမ့ၢ်က့ၤကွၢ်က့ၤ မုၢ်မဆါတနံၤအံၤန့ၣ် တၢ်သီၣ်အါမးလီၤ. ဘၣ်ဆၣ်နာ်က့န့ၣ်ဒီး ယအဲၣ်ဒိးတဲ သုးခိၣ်ဆံသူၣ်တကးအံၤ, ဒ်နတဲလီၤတၢ်လၢ KPTV အသိးန့ၣ်ဒီး ပကနၣ်ဒုးမ့ၢ်လီၤ. နလိၣ်ဘၣ်နထံဖိကီၢ်ဖိအတၢ်ဟ့ၣ်ကူၣ်, နလိၣ်ဘၣ်ထံဖိကီၢ်ဖိအတၢ်ဟ့ၣ်ဂံၢ်ဘါနၤ, နလိၣ်ဘၣ်ထံဖိကီၢ်ဖိကတိၤဒိၣ်နၤ ပကတိၤဒိၣ်သ့ကစီဒီး တၢ်လၢပလိၣ်ဘၣ်အီၤသပှၢ်ကတၢၢ်ဟီန့ၣ်ဒီး စၢဖှိၣ်ဂ့ၤသွံၣ်, ကညီဖိအသွံၣ်ကဘၣ်ကတိၤထီၣ်တၢ်အဆၢကတီၢ်ဘၣ်လံ. စၢဖှိၣ်ဂ့ၤသွံၣ်န့ၣ်မ့ၢ်တၢ်အရ့ဒိၣ်. ပမ့ၢ်မၤလၢပိာ်တလိာ်ပဒဲတဒု နကူၣ်သ့ နမၤယကူၣ်သ့ ယမၤနကူၣ်ဘၣ် နလဲၤယကူၣ်ဘၣ်ယလဲၤန့ၣ် ပပှၤကလုာ်တၢ်မိၣ်န့ၢ်သးလီတတုၤနီတဘျီဘၣ်. ပပှၤကလုာ်ကတုၤဒၣ်လၢတၢ်ဟီၣ်တၢ်ယၢၤတဘိယူၢ်ဃီလီၤ. သုတတုၤလၢတၢ်ဟီၣ်တၢ်ယၢၤတဘိတယူၢ်ဃီတဂ့ၤအဂီၢ်န့ၣ်ဒီး ပဝဲပှၤကညီဖိန့ၣ် အကြၢးလၢပဘၣ်ကွၢ်ထံကဒီးပစၢဖှိၣ်သုးဘၣ်လံ. မူခိၣ်တပူၤဒီးတၢ်အဲၣ်ဘၣ်, ပှၤကညီတပူၤဒီးတၢ်ကမၣ်ဘၣ်, ဆီကွၢ်လီၤကီၢ်ချၢခံဖျါန့ၣ်လံာ်ကီၢ်ချၢလီၤ. ပှၤကိးဂၤဒဲးန့ၣ် အိၣ်ဒီးတၢ်ဂံၢ်စၢ်ဘါစၢ်လီၤ. အဂ့ၤကတၢၢ်လၢပျၢ်လိာ်သးတၢ်ကမၣ်, ပုၢ်မ့ၢ်ကမၣ်ဒီးပုၢ်ဆီတကဲး, ဝဲၢ်မ့ၢ်ကမၣ်ဒီးဝဲၢ်ဆီတကဲး, ဒီးလဲၤသကိးက့ၤဃူဃူန့ၣ်ဒီး ကမ့ၢ်တၢ်ဂ့ၤလၢပပှၤကလုာ်ဒီကလုာ်ညါအဂီၢ်, ပဝဲပတၢ်လိၣ်ဘၣ်အနီၢ်နီၢ်, နီၢ်နီၢ်ဟီန့ၣ် ပတၢ်လိၣ်ဘၣ်အီၤန့ၣ်န့ၣ် ဒ်သိးပတဲအသိးလီၤ. ပမ့ၢ်မၤကါအံၤန့ၣ်ဒီး ပသုးမုၢ်သံၣ်ဘိတနံၣ်ဒီးတနံၣ် တလါဘၣ်တလါ တကတီၢ်ဘၣ်တကတီၢ်န့ၣ် သံဘှဲၣ်ဘှဲၣ်လီၤ. ဒီးပှၤလၢအသံသ့ၣ်တဖၣ်န့ၣ် ဆၢဒိးန့ၢ်က့ၤဝဲဒၣ်အပှၤကလုာ်တၢ်မုာ်တၢ်ခုၣ်, ဆၢဒိးန့ၢ်က့ၤအပှၤကလုာ်တၢ်ခွဲးတၢ်ယာ်, ဆၢဒိးန့ၢ်က့ၤဝဲအပှၤကလုာ်တၢ်သဘျ့အနီၢ်အသံး, ဒီးဟ့ၣ်လီၤအနီၢ်ခိ ဟ့ၣ်လီၤအသးသမူ, ဘၣ်ပာ်တ့ၢ်ကွံာ်အဖိ ဘၣ်ပာ်တ့ၢ်အမါ ဘၣ်ပာ်တ့ၢ်အဆွေအမျိုး ဘၣ်ပာ်တ့ၢ်ပှၤလၢအအဲၣ်ဝဲအဒိၣ်ကတၢၢ်, ဒ်မ့ၢ်တနီၤလၢအနီၢ်ပျံၤနီၢ်ဖျိအိၣ်ဒီးတၢ်အဲၣ်သူတၢ်အဲၣ်တီ အဃိန့ၣ်ဒီး အဝဲသံတဂၤန့ၣ်ဒီး လၢအပှၤဒီကလုာ် ကန့ၢ်က့ၤတၢ်မုာ်တၢ်ခုၣ်တၢ်လၢတၢ်ပှဲၤအဂီၢ်ဒီး အဝဲဟ့ၣ်လီၤအနီၢ်ခိဒီးသးသမူ, ဒီးပှၤလၢအိၣ်တ့ၢ်သ့ၣ်တဖၣ်န့ၣ် မိၢ်ပၢ်ဒီးတၢ်အဲၣ်သူတၢ်အဲၣ်တီပုၢ်ဝဲၢ် ကဲထီၣ်က့ၤတၢ်ကိၢ်တၢ်ဂီၤ တၢ်တဘၣ်လီၢ်ဖီဒ့ဘျီဒီး တနီၤကျါဒီးတူၢ်ဝဲသ့ယၤတူၢ် တနီၤကျါတူၢ်သ့ဒီး ဆိၣ်ကဒါက့ၤအခိၣ်အနၢ် ဆိၣ်ကဒါက့ၤ အပှၤဘၣ်ဃးဘၣ်ထွဲ အဃိန့ၣ် ပှၤသးပှၢ်တဲတၢ်ဆိၣ်ဘၣ်ယံာ်တၢ်ထုဘၣ်ကဲၤ, အဃိသတးန့ၣ် ပှၤသးပှၢ်တဲ ပပာ်ဆိၣ် တၢ်ဆိၣ်အန့ၣ်ဒီး မိၢ်ဆိၣ်ပၢ်ဆိၣ်ပှၤန့ၣ် ပဒဲဘၣ်ကံကိလီၤ, ပမိၢ်ဆိၣ်ပှၤန့ၣ် ပခိၣ်လီၤဆိနီၤ. အခီသတးဒီး ဒဲဘၣ်မိၢ် ဒဲဘၣ်ပၢ် ဒဲဘၣ်ကံကိ ဒဲဘၣ်မိၢ်ပခိၣ်လီၤဆိ ပှၤသးပှၢ်တဲဒၣ်. အဃိသတးန့ၣ်ဒီး ပသုတဒဲဘၣ်လၢ ပှၤမိၢ်တဂ့ၤအဂီၢ်, ပှၤဖိမုၣ်ဖိခွါန့ၣ် ပှၤလံၣ်အီၤဒ်ဖဲ ပှၤသီအီၤဒ်ထံ ပှၤသးပှၢ်တဲဒၣ်. ပှၤဖိမုၣ်ဖိခွါန့ၣ် ပှၤအ့ၣ်ဘၣ်အမိၢ် ဆံးဘၣ်အမိၢ်, မိၢ်အ့ၣ်ပှဲၤဆံးအ့ၣ်ပှဲၤ အဃိသတးန့ၣ်ဒီး ပဟံးပှၤဖိမုၣ် ပှၤဟံးပှၤဖိခွါဘျီန့ၣ် ပမၤတၢ်န့ၣ် ပဘၣ်ကၠီၤထံလီၤက့ၤသးက့ၤ. ပတမ့ၢ်တၢ်လၢပှၤသးသမူတဖျၢၣ်ဖျၢၣ်န့ၣ် ပတလဲၤဃီၤ ဒ်ပှၤသးပှၢ်တဲမ့ၢ်ကီး ယတဲဘျီလံ, တလိၣ်လၢဃဲဘၣ် တဖးလၢလံကလံၤဘၣ် လိၣ်လၢထူဖးလၢယွၤ ပတလဲၤခူၣ်န့ၢ်အီၤလၢတၢ်ပူၤ ပတလဲၤဘၢၣ်န့ၢ်အီၤလၢသ့ၣ်အူ ပတယူၢ်န့ၢ်အီၤလၢထံဘၣ်. ဟဲလၢပှၤသးသမူအအိၣ် တကီၢ်ကီၢ်ပှၤသးသမူအိၣ်, ဒီးတၢ်လၢပမၤခါန့ၣ်ဒီး ပဘၣ်ဃ့ၢ်ဃီမ့ၢ်ဘျဲၣ် ပယူၢ်ဃီမ့ၢ်နုာ် ဒီးပှၤသးပှၢ်တဲမိၢ်တပျိာ်ဒီးနံၤဒီးအ့ မိၢ်လီၤတံၢ်တဲတၢ်တသ့. အဃိပတဘၣ်မိၢ်တပျိာ်တၢ်တဂ့ၤ, အဆၢကတီၢ်ဘၣ်လံ. ဒီပုၢ်ဝဲၢ်မီၤဆံးသူၣ်အဆၢကတီၢ်ဘၣ်လံ, စၢဖှိၣ်က့ၤသုးအဆၢကတီၢ်ဘၣ်လံ. သးလီအိၣ်ပှၤကျိာ်တဂ့ၤ, သးလီအိၣ်ပှၤစ့တဂ့ၤ, ပှၤစ့မ့ၢ်အိၣ်နာ်က့ပှဲၤတၢ်တုၤ စ့တဂ့ၤဖီတဂ့ၤဆူဘၣ်, စ့မ့ၢ်အိၣ်နာ်က့ပှဲၤဂီၤပာ် စ့တဂ့ၤဖီတဂ့ၤမၤဘၣ် ပှၤသးပှၢ်တဲ. စုခံခီမၤတၢ်မ့ၢ်သ့န့ၣ်ဂ့ၤန့ၢ်ပှၤစ့အိၣ်ပှဲၤအ့နီၤ. လူၤကျိာ်ပိာ်တဂ့ၤ, လူၤစ့ကၠီၤတဂ့ၤ, က့ၤခီလၢတၢ်ဒ့မုၢ်လီၤယဲၢ်ဘီ က့ၤဟဲက့ၤတၢ်ကးဘၣ် သုတလဲၤလူၤခီလၢတၢ်ကးဘၣ်ဟံၣ်ပူၤ ပှၤသးပှၢ်တဲဒၣ်. အဆၢကတီၢ်မ့ၢ်ဘၣ်လၢ တၢ်ထူးတၢ်တီၤလၢပအိၣ်အဖီလာ်န့ၣ် ဒ်သိးအပူၤကွံာ်န့ၣ် ပဖုသုးက့ခံသးပှၢ်တဂၤ ခဲအံၤမ့ၢ်သံလံ အပဟဲခါဒုးအိၣ်ဒံး အဝဲဒၣ် 80 တုၤလၢ 90 လံ. အဝဲအိၣ်လၢသုးမုၢ်ရၢ်မိၢ်ဟဲတဲယၤ တၢ်လၢကီၢ်တဘ့ၣ်လၢပအိၣ်ပအိၣ်ဒ်အဘူးတ့ၢ် သုးက့ယဲၢ်ပကိးလၢမုၢ်တြီၢ်ကီၢ်ရ့ၣ်န့ၣ် အဲကလံးလဲၤပၢတၢ်လၢပျၢၤ အဲကလံးလဲၤလီၤလၢကီၢ်လၢအိၣ်လၢပျၢၤန့ၣ် ဒိလီၤဝဲဒၣ်လၢမုၣ်ကနီၤဒိၣ်တၢ်ဂ့ၤဂ့ၤဃံလၤန့ၣ်သၢဂၤ, ပှၤမ့ၢ်ထံၣ်အီၤန့ၣ် ပှၤအဲၣ်ဒိးလီၢ်ကီ ပှၤအဲၣ်ဒိးညါန့ၢ်အီၤကိးဂၤဒဲးလီၤ. အဃိသတးန့ၣ်ဒီး ပထံပကီၢ်န့ၣ် တၢ်လၢတၢ်ပှဲၤအိၣ် လိၣ်ဒၣ်လၢပဝဲပှၤကညီန့ၣ် ပဘၣ်ဃူဘၣ်ဘၣ်ပှိၤလီၤ. ပကဘၣ်ပျၢ်သးတၢ်ကမၣ်, တၢ်ဆၢကတီၢ်ခဲအံၤတမ့ၢ်တၢ်မုာ်တၢ်ခုၣ်အကျဲဘၣ်, မ့ၢ်တၢ်ဟီၣ်တၢ်ယၢၤတၢ်ဂာ်သွံၣ်ဂာ်ကၠီအကျဲ, တၢ်ဂ့ၤလိာ်ဘှီလိာ်ဆၢကတီၢ်ခဲအံၤန့ၣ် ပှၤသးပှၢ်တဲထိၣ်ဘီတလီၢ်ထံဖဲကီၢ်တမုာ်မၤမုာ်ပဝဲ, ဖဲဒၣ်ဝၣ်မံဝၣ်ဆၢနၢလဲၤသကိးပယီၤလီၤပၢ, ဖဲဒၣ်ဝၣ်မံဝၣ်ချၢချၢလဲၤသကိးပယီၤလီၤဒဲ ပကဘၣ်ယီၤလီၤဒဲသကိးအီၤတမ့ၢ်တၢ်မုာ်တၢ်ပၢၤဘၣ်, ပဘၣ်ဃူလိာ်ဖိးလိာ်က့ၤသးဆၢကတီၢ်ဘၣ်လံ. တဘၣ်တဲလၢဖုဂ့ၤလၢဖုအၢလၢဖုဂ့ၤလၢဖုအၢလၢဖုဘၣ်လၢဖုတဘၣ်န့ၣ်, အန့ၣ်တၢ်မၤန့ၣ်သ့ၣ်တဖၣ်န့ၣ် မ့ၢ်ဒၣ်တၢ်ဟ့ၣ်ဂံၢ်ဘါပဒုၣ်ပဒါလီၤ. ကမ့ၢ်လၢဖီတၢၣ်အကျဲဘၣ်, မ့ၢ်ဒၣ်တၢ်ဖုၣ်လီၤထီထီၣ်အကျဲလီၤ. အဃိသတးန့ၣ် ပစုမုၢ်န့ၣ် ကတုၤသိးအဂီၢ်န့ၣ် ပဘၣ်သကိးလီၤအီၤ, ဒ်သိးပအီၣ်မ့ၤတဂၤန့ၣ် အကဒဲလီၤစုထးထးကအီၣ်ဝဲကန့ၣ် တမ့ၢ်ဘၣ်. ကဘၣ်သကိးလီၤအီၤ, နမ့ၢ်မၤကန့ၣ် ဖုၣ်ထီလီၤ, နမ့ၢ်သကိးလီၤကအံၤဒီး နကၠိတၢ်န့ၣ်လီၤ. အဃိသတးန့ၣ် ပလိၣ်ဘၣ်လၢပပှၤကလုာ်န့ၣ် အဆၢကတီၢ်ဘၣ်လံ ဒ်ပတဲမ့ၢ်က ပဒီပုၢ်ဝဲၢ်မီၤဆံသူၣ်တဂၤန့ၣ် မ့ၢ်လီၤနတၢ်န့ၣ်အဘၣ်လီၤ. အဆၢကတီၢ်ဘၣ်လံ စၢဖှိၣ်က့ၤသွံၣ်, ထံၣ်က့ၤနပှၤကလုာ်တၢ်ဟီၣ်တၢ်ယၢၤ, နတဲလၢဒုၣ်ဒါဒ်မ့ၢ် မၤလၢနပှၤကလုာ်ကျါ မ့ၢ်အီၣ်ဟုၣ် သးတအဲၣ်ဒိးလၢ နတအဲၣ်ဒိးလၢအီၣ်ဟုၣ်နပှၤကလုာ်အနီၣ်တၢၤဖိတဘ့ၣ်ဒၣ်လဲာ်ဘၣ်. ဒီးနတၢ်ကတိၤန့ၣ်အဘၣ်လီၤ. တမ့ၢ်အကမၣ်ဘၣ်. အမါမဟိအဘိအမၢ်ဝဲ, အမၢ်တယါပြောတာပဲဒီး အမၢ်တယါလိာ် တဲန့ၣ်ဘၣ်လံဒီးလဲၤသကိးလၢအဘၣ်ကျဲ, ယထံၣ်လၢနတၢ်အိၣ်သးန့ၣ်ဒီး နမ့ၢ်ပှၤတဂၤလၢ တၢ်ဟ့ၣ်သါနၤတၢ်လၢ်ကစီဒီ နတၢ်ကူၣ်ဘၣ်ကူၣ်သ့အပတီၢ်မ့ၢ်တထီၣ်ဘးနာ်က့ဒီး နတၢ်လၢ်န့ၣ် ဂ့ၤကစီဒီလီၤ. ဒီးတၢ်လၢအပူၤကွံာ်န့ၣ် ပူၤကွံာ်ဒၣ်ဝဲလီၤ. တၢ်လၢနမၤကမၣ်တ့ၢ်နပှၤကလုာ်သ့ၣ်တဖၣ်န့ၣ်ဒီး မၤကမၣ်တ့ၢ်ဒ်ဒီး ပှၤကညီန့ၣ်ဒီး ဒ်သိးပတဲန့ၣ် မ့ၢ်တဝါကိးသးတဝါယီၤဘၣ်ဒီး ကဲထီၣ်တၢ်ကမၣ်ဒီး မ့ၢ်ဟဲက့ၤကလဲၤကျဲမ့ၢ်တီန့ၣ်ဒီး တၢ်သ့ၣ်တဖၣ်န့ၣ်ဝံၤလီၤ. ဖိသဒါဟးဖျိးကျဲ ကွၢ်က့ၤအလီၢ်ခံန့ၣ်ဒီး တၢ်သးကညီၤအိၣ်လီၤ. အဃိသတးန့ၣ်ဒီး ပဝဲနၢ်ပှၤန့ၣ် ပလိၣ်ဘၣ်က့ၤလၢ နကထိၣ်ဃူထိၣ်ဖိးလိာ်က့ၤသး သ့ၣ်ညါဒုၣ်ဒါ သ့ၣ်ညါပပှၤကလုာ်တၢ်မုၢ်န့ၢ်သးလီ. အဝဲန့ၣ်န့ၣ် ယနီၢ်တဂၤ ယတၢ်ကွၢ် ယတၢ်ပဲာ်ထံနီၤဖးလၢယဒီပုၢ်ဒီဝဲၢ်ခဲလၢာ်အမဲာ်ညါ, ပတဂၤန့ၣ် ပဂ့ၤတလၢာ် ပအၢတကၠီဘၣ်, ပကြၢးလၢဃူလိာ်ဖိးလိာ်သး ဆၢကတီၢ်ဘၣ်လံ. ဆၢကတီၢ်ဘၣ်လၢ ထုးထီၣ်ထးဂဲၤဒီးဘၣ်ကူးဂ့ၤဘုဒီးပာ်ဖှိၣ်က့ၤလၢ သူၣ်ဖိဖီဝဲဆၢကတီၢ်ဘၣ်လံ. သုတမ့ၢ်လၢ တၢ်ဘၣ်ကူးဘုဒီးပိာ်ကျးတဂ့ၤ, တၢ်ဘၣ်ပိာ်ကျးဒီးပိာ်ထးဂဲၤတဂ့ၤ. အဃိသတးန့ၣ် ပကဘၣ်ဃူလိာ်ဖိးလိာ်က့ၤသးဆၢကတီၢ်ဘၣ်လံနီၤ. ဒီးအပူၤကွံာ် လၢအပူၤကွံာ်တဘျီလၢယတဲပဖုသရိာ်မဲခိၣ်ကျၢၢ်ခံဖုဘီ, ဒီးအဝဲန့ၣ်တမ့ၢ်လၢယတဲအီၤဒီးယတဲဆါဘၣ်, အဝဲမ့ၢ်ပှၤတဂၤလၢအပူၤကွံာ်ယတဲဘျီလံ. အဝဲမ့ၢ်စ့ၢ်ကီးပှၤတဂၤလၢဆၢထၢၣ် တ့ၢ်လၢအပှၤကလုာ်အဂီၢ် ဘျၢဘျၢ ပျီပျီ ရှဲရှဲ ဒူဒူ ဂၢၢ်တပၢၢ်အဃိသတးန့ၣ်ဒီး ပဒုၣ်ပဒါန့ၣ်ကူၣ်အီၤလၢကျဲဘိဘိ, မၤလၢအကါတန့ၢ် မၤတၢ်လၢအဆီ. အဃိသတးန့ၣ် အနီၢ်ကစၢ်ဒၣ်ဝဲအပူၤကွံာ်ယတဲလံ အနီၢ်ကစၢ်ဒၣ်ဝဲန့ၣ်တဲဒၣ် တၢ်လၢထွံၣ်ဆံဆဲၣ်တၢ်အုၣ်တဒုန့ၣ်ဒီး တၢ်အုၣ်န့ၣ်ထီၣ်သ့ၣ်တချုးလၢၤဘၣ်. ဒီးအဃိသတးန့ၣ်ဒီး ပဝဲန့ၣ်ဒီး ပကဲအထံဖိကီၢ်ဖိန့ၣ် ပအဲၣ်ဒိး ဟ့ၣ်ဂံၢ်ဟ့ၣ်ဘါလၢတၢ်ဆၢကတီၢ်ခဲအံၤန့ၣ် ဒုၣ်ဒါန့ၣ် မ့ၢ်မၤပှၤလၢကျိလၢဝါန့ၣ် ပပလီၢ်သးသ့ ခးပှၤလၢကျိတူၢ်တူၢ်တၢ်တၢ်န့ၣ် ပပလီၢ်သးချုး လၢအတခးပှၤဘၣ်တခါန့ၣ်ဒီး လီၤပျံၤဒိၣ်လၢ တၢ်ဝ့ခုၣ်န့ၣ် မ့ၢ်တၢ်လၢအလီၤပျံၤဒိၣ်လၢ အဃိသတးန့ၣ် သုတကဲထီၣ်တၢ်ဝ့ခုၣ်တဂ့ၤ, သုတကဲထီၣ်ဘၣ်ဒုၣ်, သုတလီၤဘၣ်လၢဒုၣ်ဒါအစုပူၤ အပျံၤတကွီၤတဂ့ၤအဂီၢ်န့ၣ်ဒီး မ့ၢ်ဒၣ်တၢ်တခါလၢပဒုးပလီၢ်လိာ်သးလီၤ. တမ့ၢ်လၢပတဲဆါဘၣ်, အဝဲန့ၣ်ပအဲၣ်ဘၣ်အီၤ, တမ့ၢ်ယအဲၣ်ဘၣ်အီၤတဂၤဘၣ်, ကစၢ်ယွၤစ့ၢ်ကီးအဲၣ်ဘၣ်အီၤ, တၢ်ဘၣ်တ့အပှၤကလုာ်အဲၣ်ဘၣ်အီၤခဲလၢာ်လီၤ. ဒီးသုးမုၢ်သံၣ်ဘိခဲလၢာ်, အဃိသတးန့ၣ် ပအဲၣ်ဒိးတဲအီၤလၢပလီၢ်သးတကဲး လၢတၢ်အါမံၤအဖီခိၣ်ဒုၣ်ဒါန့ၣ် မၤတၢ်လၢအဆူၣ်တန့ၢ် မၤတၢ်လၢအကါတန့ၢ်ဒီးလၢခံကမၤတၢ်လၢအဆီ, ကမၤတၢ်အဆီလီၤလၢခံကတၢၢ်န့ၣ် ကမၤတၢ်လၢကျိၣ်လၢစ့, ပဘၣ်ပလီၢ်သးလၢကျိၣ်လၢစ့တခါန့ၣ်, အဃိသတးပှၤသးပှၢ်တဲနီၢ်ဝါနံၤသုတနံၤဆၢန့ၣ် နံၤသးလွဲၢ်ကဒၢ, တၢ်ဂုၤတၢ်ဂၤတကျဲၤပှၤ ကျဲၤပှၤနီၢ်သီပှဲၤတခါ, အဃိန့ၣ် ကၠီကပြုၢ်ထီၣ်ဘၣ်လၢမူလီၤတံၢ်လၢဖီကံၢ်ဆူၣ်, အဃိသတးန့ၣ် တၢ်လီၤပျံၤဒိၣ်ကတၢၢ်တၢ်တခါန့ၣ် မၢသၢဘ့ၣ်အကျါန့ၣ် တၢ်တဘ့ၣ်န့ၣ်လီၤ. တၢ်အဲၣ်ကျိၣ်အဲၣ်စ့န့ၣ် မၢသၢဘ့ၣ်တဘ့ၣ်, တၢ်သူတၢ်မူၤတၢ်ဘှီး မၢသၢဘ့ၣ်တဘ့ၣ်, တၢ်အဲၣ်ကလံၤအဲၣ်ကလိၤ မၢသၢဘ့ၣ်တဘ့ၣ်လီၤ. အဃိပဘၣ်ပလီၢ်သး ပကဲခိၣ်ကဲနၢ်န့ၣ် တၢ်မၤပှၤလၢကျဲအဘိဘိ တၢ်ဃုသ့ၣ်ညါပဂံၢ်ပကျိၤ ပလုၢ်လၢ် ပထူသူပဆ့ၣ်နီၤဆၢထၢၣ်, မၤပှၤလၢ တၢ်ဂုၤတၢ်ဂၤတန့ၢ် ကမၤက့ၤပှၤလၢကျဲအဘိဘိန့ၣ် ပဘၣ်အိၣ်ဒီးတၢ်သတိထီဘိ, အန့ၣ်မ့ၢ်ဒၣ်တၢ်ခါလၢပဟ့ၣ်ပလီၢ်လီၤ. ဘၣ်မနုၤပဟ့ၣ်ပလီၢ်အီၤလဲၣ်န့ၣ်ဒီး အဝဲမ့ၢ်ခိၣ်နၢ်တဂၤလၢ အဝဲအိၣ်ဒီးတၢ်စံးတၢ်ကတိၤလၢဟ့ၣ်တၢ်ခွဲးတၢ်ယာ်လၢထံဖိကီၢ်ဖိအတၢ်ပီးတၢ်တဲအဖီခိၣ်, ဒီးအဝဲတဲဒၣ်ပနီၣ်တယၢ်လၢအဂီၢ်န့ၣ် အလွဲၢ်မ့ၢ်ထီၣ်သူန့ၣ် ပကဘၣ်အိၣ်ဒီးတၢ်သူၣ်ဒူသးဒူ ပကဘၣ်တဲပျီပျီတဲရှဲရှဲတဲဒူဒူ, ပှၤကညီတဂၤလၢအတၢ်ထံၣ်တၢ်တဂ့ၤဘၣ်ဒီးတဲဝဲန့ၣ် သးပာ်လုၢ်ပာ်ပှ့ၤအီၤ သးပာ်ပနီၣ်လၢမ့ၢ်ပှၤဒူပှၤဃိၤတဂၤ, ပှၤတဂၤလၢထံၣ်တၢ်ကမၣ်တတဲဝဲဒၣ်လၢခံကတၢၢ်မ့ၢ်ဃူထီၣ်ဒီးမၤသံတၢ်မ့ၢ်ဃူထီၣ်ဒီးပိၢ်ဖးထီၣ်လၢနခီၣ်ထံးန့ၣ် နပြဲးက့ၤတၢ်ကီ, နဘၣ်တဲက့ၤတၢ်ကီ, ပှၤတဂၤလၢအဒုးပလီၢ်နၤန့ၣ် မ့ၢ်ပှၤလၢအအဲၣ်နၤ, ဒီးအဝဲတၢ်ပီးတၢ်တဲန့ၣ် ယပာ်လုၢ်ပာ်ပှ့ၤဒီး ယသးပနီၣ်တသ့ဘၣ်, အပူၤကွံာ်ပဟဲအိၣ် အပူၤကွံာ်ယတဲဘျီလံ လၢပဟဲအိၣ်လၢမရၤမိၢ်ဒဲကဝီၤန့ၣ် ဟဲလီၤတဲသကိးဒီးပှၤလၢတီၤထီကၠိန့ၣ်, အဝဲဟ့ၣ်ဂံၢ်ဘါထံဖိကီၢ်ဖိ ဟ့ၣ်ဂံၢ်ဘါသရၣ်သမါ ဟ့ၣ်ဂံၢ်ဘါပှၤဖိဒံဖိသၣ်ခဲလၢာ်လီၤ. ပှၤတစိၤလၢၤတစိၤဟဲ တၢ်တဘၣ်န့ၣ် ပဘၣ်တဲသကိး ဟ့ၣ်ထီၣ်သကိးတၢ်ထံၣ်တၢ်ဆိကမိၣ်အဘၣ်ကျါဒီးဟံးန့ၢ်အကမၣ်ကျါတဲာ်ကွံာ်, ပကဲပှၤကညီတဂၤန့ၣ် ပဂ့ၤတလၢာ်ပအၢတကၠီဘၣ်နီၤ. အဃိသတးန့ၣ် ဝဲပအဲၣ်ဒိးဟ့ၣ်ဂံၢ်ဘါပခိၣ်ပနၢ်ကိးဂၤဒဲး, သုးခိၣ်ဆံသူးမ့ၢ် ပကယဲၢ်မ့ၢ်ပသုးမုၢ်သံၣ်ဘိခိၣ်နၢ်ကိးဂၤဒဲးလၢအဆၢကတီၢ်ဘၣ်လံ ထံၣ်သမံသကိးက့ၤပတၢ်မုၢ်လၢ်ဖီတၢၣ်, ဒီးတၢ်တဃူတဖိးဒီးမၤဃူမၤဖိးက့ၤ, ဒီး ပဖီၣ်တၢ်စုကဝဲၤန့ၣ် ပအိၣ်ဒီးပတၢ်ပညိၣ်တၢ်မုၢ်လၢ်လၢပက အိၣ်ဒီးတၢ်ပၢတၢ်ဆှၢက့ၤပပှၤကလုာ်, ဒ်ပှၤကလုာ်တကလုာ်ဒီးတကလုာ်လဲၤထီၣ်လဲၤထီအသိးန့ၣ် ပပှၤဒီကလုာ်ညါန့ၣ် ကလဲၤထီၣ်လဲၤထီစ့ၢ်ကီးန့ၣ်ဒီး ပကပာ်သူၣ်ပာ်သးကီးက့ၤအီၤ, ကျိၣ်ဖိစ့ဖိန့ၣ်ဒီး ဒ်ယတဲထါမုၢ်ကၢၢ်အသိးလီၤ. စ့န့ၣ်ဒီး အိၣ်ဒၣ်လၢပခီၣ်ညီသးဖီလာ်လီၤ, အိၣ်ဒၣ်ပစုညီသးဖီလာ်လီၤ, အိၣ်ဒၣ်လၢပတၢ်ပခိၣ်နူာ်အိၣ်ပူၤ အိၣ်ဒၣ်လၢပတၢ်ကွၢ်ပူၤဒီး အိၣ်ဒၣ်ပနၢ်ပူၤလီၤ. ပမ့ၢ်အိၣ်ဒီးတၢ်ဂံၢ်တၢ်ဘါ ပမ့ၢ်အိၣ်ဒီးတၢ်ခုတၢ်ဆါန့ၣ်ဒီး ပှၤဂၤမၤသ့န့ၣ် ပမၤသ့, ပှၤဂၤလဲၤသ့န့ၣ် ပလဲၤသ့, ပှၤဂၤအီၣ်သ့န့ၣ် ပအီၣ်သ့လီၤ. ဒ်သိးပှၤသးပှၢ်မၤဝဲဒၣ်ထါတဖျၢၣ်လၢတဲဒၣ် ပှၤသီအီၣ်မ့ၤပအီၣ်မ့ၤ လီၤတိၢ်ပှၤဖီလာ်တဂ့ၤနီၤ. ပှၤသီအီၣ်မ့ၤပအီၣ်မ့ၤ လီၤတိၢ်ပှၤဖီလာ်တဂ့ၤ. ပှၤမၤဝဲသ့ ပမၤတသ့မ့ၢ်ဧါ, ပှၤလဲၤဝဲညီ ပလဲၤတညီတမ့ၢ်ဘၣ်. အဃိသတးဒီး ပမ့ၢ်က့ၤကွၢ်ဒ်သိးလၢပတဲမဟါက တၢ်ကတိၤသ့ၣ်တဖၣ်န့ၣ် အါတက့ၢ်ယကျိာ်ကဒါက့ၤယလီၢ်, ယတဲတၢ်ဒ်သိးပဒိၣ်ထူဖီတၢ်တဲလီၤယဲတဘျီတခီၣ်န့ၣ်, ပလီၢ်ကီၢ်န့ၣ် ပတဲတၢ်န့ၣ် ပလီၢ်ကီၢ်လၢပခိၣ်ပနၢ်န့ၣ် မ့ၢ်လဲၤကီးလၢထံကီၢ်တဘ့ၣ်ဘ့ၣ်န့ၣ် ပှၤကဒါလီၤန့ၢ်ကီးပှၤကျဲလၢကဘီယူၤ စံၣ်လီၤလီၤ ဒါလီၤကီးပှၤဂီၤ ဒါလီၤကီးပှၤဂီၤဆူၣ်လီၤ. တၢ်စလူးထီၣ်ပာ်ကဲကီးပခိၣ်ပနၢ်ဒီး လၢပှၤကါလိာ်ဒီးအိၣ်ကီးလၢ ထံကီၢ်နီၣ်တယၢ်လၢအလဲၤတဘ့ၣ်ဒီး ပပှၤကလုာ်နီၣ်တယၢ်တဘ့ၣ်ဒ်ဒီး ပကဲဘၣ်ထံဖိကီၢ်ဖိဒီး ပစံးဆါသးပသးကမုာ်ဒီးပသးကခုၣ် ဒီးပမ့ၢ်ဘၣ်သံနာ်က့ ပမဲာ်ဘံၣ်ခီဖျိလၢပအိၣ်ဒီးပပှၤကလုာ်ခိၣ်နၢ်ထံကီၢ်တၢ်ပၢတၢ်ပြးအဃိန့ၣ် ပသးခုလီၤ. တမ့ၢ်ပတဲတၢ်ခဲလၢာ် တမ့ၢ်ပသးဟ့ပခိၣ်ပနၢ် အတကျၢတခီဒ်တမ့ၢ်ဘၣ်. နာ်က့န့ၣ် ပတဂၤန့ၣ် ပဝံတၢ်မံၤတသ့ဘၣ်. အဃိန့ၣ်ဒီး တၢ်ခဲလၢာ်ခဲဆ့န့ၣ် လိၣ်ဘၣ်တၢ်ဃူတၢ်ဖိးလီၤ. ပမ့ၢ်က့ၤကွၢ်ဒ်သိး တၢ်ဟူးတၢ်ဂဲၤလၢသုးက့ယဲၢ်ပူၤတတီၤတတီၤန့ၣ်ဒီး အါတက့ၢ်စ့ၢ်ကီး ပပုၢ်ပဝဲၢ်ပဆွေပမျိုးပပာ် ပဘူးပတံၢ်ပကူပဒိၣ် ပမုၢ်အဖါတံၢ်ပာ်လီၤ. တမ့ၢ်ကီးလၢတဂၤတၢ်မၤဘၣ်. ဒီး ပှၤသးပှၢ်ကတိၤဒိလီၤ တၢ်လၢဆါပၠးပာ်မးဒီးခိၣ်ဖၢၣ်ဝါကီးလီၤ. ဆါပၠးမ့ၢ်တဂ့ၤဘၣ်န့ၣ် ခိၣ်ဖၢၣ်ဝါတန့ၢ်စ့ၢ်ကီးဘၣ်. အဃိတၢ်ခဲလၢာ်န့ၣ် ပတဘၣ်ဆိကမိၣ်ဒိၣ်လီၤပသးတုၤလၢ ယၤတဂၤမးတၢ်ကဲထီၣ်အသးန့ၣ် တမ့ၢ်တၢ်ဒ်န့ၣ်ဘၣ်. ပှၤအါဂၤအတၢ်ထံၣ် ပှၤအါဂၤတၢ်ဟ့ၣ်ကူၣ် ပှၤအါဂၤစုလီၤပလိာ် ပမ့ၢ်က့ၤကွၢ်ဒီးစခါတဖျၢၣ်တဖျၢၣ်ဒ်သိးအစးထီၣ်လၢမဲာ်ခါထီၣ်တုၤလၢ ဃိၣ်လိာ်ကိးကွၢ်ခံန့ၣ် ပှၤဖိမုၣ်ပှၤဖိခွါ ပာ်လီၤတဲာ်ကွံာ်အသးပှ့ၤဂၤလဲၣ်. ပှၤနီၢ်ဖှီၣ်နီၢ်ယာ်အဖိမုၣ်ဖိခွါ ပှၤမၤမုၢ်ဆ့ၣ်အီၣ်မုၢ်ဂီၤဖိခွါလဲၤလၢခွဲးက့ၤ လၢဟံၣ်အဖိမုၣ်ဖိခွါဟ့ၣ်လီၤအသးအါမး ဒီးအဃိသတးန့ၣ် ပဝဲကဲခိၣ်ကဲနၢ်န့ၣ် ပကြၢးဆိကမိၣ်က့ၤ, ပသုတဆိကမိၣ်လၢယၤခဲလၢာ်နၤနီတကဲးန့ၣ် သုတမ့ၢ်ကန့ၣ်တဂ့ၤ. ပမ့ၢ်ဆိကမိၣ်ကန့ၣ်န့ၣ်ဒီး ပပှၤကလုာ်အတၢ်လဲၤထီၣ်လဲၤထီအဂီၢ် တမ့ၢ်တၢ်ညီဘၣ်. ဆၢကတီၢ်ခဲအံၤန့ၣ် အရ့ဒိၣ်လၢ ကညီဖိန့ၣ်စၢဖှိၣ်က့ၤသွံၣ် ဒီးပဝဲက့ၤကွၢ်ဒ်သိးပဝဲ KTLA, KTLA န့ၣ် ပမ့ၢ်က့ၤကွၢ်ပတၢ်သူၣ်ထီၣ်ဘှီထီၣ် ပတၢ်ဟူးတၢ်ဂဲၤ တၢ်ရဲၣ်တၢ်ကျဲၤတခါတခါန့ၣ် တမ့ၢ်လၢပအဲၣ်ဒိးမၤလီၤဆီ အီၣ်လီၤဆီ ဒိၣ်ထီၣ်လီၤဆီ ထီထီၣ်လီၤဆီ ကန့ၣ်တမ့ၢ်ဘၣ်. ခဲလၢာ်ခဲဆ့ မုၢ်တနံၤပခိၣ်ပနၢ်အတၢ်ထံၣ်တၢ်ဃူတၢ်ဖိး တၢ်လဲၤထီၣ်လဲၤထီမ့ၢ်အိၣ်လၢကျဲတဘိဃီန့ၣ် ပဝဲန့ၣ်တၢ်ဂ့ၢ်ကီတအိၣ်ဘၣ်. ဒ်သိးပှၤသးပှၢ်မၤထါတၢ် ပှၤသးပှၢ်မၤဝဲထါအိၣ်ဖျဲၣ်တဲဒၣ် ခုၣ်မ့ၢ်ထံယွၤလၢလ့, ကလၢၤမ့ၢ်ထံယွၤလၢလ့, တၢ်မ့ၢ်ကိၢ်လီၤဆီတဂ့ၤ, တၢ်မ့ၢ်စူၤလီၤဆီတဂ့ၤ, ယွၤနဝဲမီမီတ့ၢ်တ့ၢ် ထိၣ်ဖိလံၣ်ဖိကစူၢ်က့ၤ, မ့မ့ၢ်ခိၣ်နၢ်တဂၤလၢဆၢထၢၣ်လၢတၢ်မ့ၢ်တၢ်တီကျဲ တၢ်တီတၢ်လိၤကျဲ ဂၢၢ်တပၢၢ်အိၣ်ဒီးတၢ်ဒိသူၣ်ဒိသးလၢ အဖိမုၣ်ဖိခွါတၢ်စံးတၢ်ကတိၤတၢ်ဖံးတၢ်မၤကျဲန့ၣ် လၢခံကတၢၢ်န့ၣ် ထံဖိကီၢ်ဖိန့ၣ် ကစူၤက့ၤလီၤ. ထံဖိကီၢ်ဖိန့ၣ် ကပာ်ဖှိၣ်က့ၤသးလီၤ. သုးမုၢ်သံၣ်ဘိကိးဖုဒဲးကပာ်ဖှိၣ်လီၤ. အဃိသတးန့ၣ်ဒီး ပကဘၣ် စူၤလိာ်က့ၤသး, နာ်လိာ်က့ၤကလုၢ်, ပာ်လုၢ်ပာ်ပှ့ၤလိာ်က့ၤသး တဂၤဒီးတဂၤ, ပျၢ်လိာ်သ့တၢ်ကမၣ်. အဃိသတးန့ၣ်မ့ၢ်တၢ်တခါလၢပပှၤကလုာ်ကလဲၤဆူဖီတၢၣ်လီၤ. ပမ့ၢ်မၤ DKBA အိၣ်တဆါစ့ၢ်, BGF အိၣ်တဆါစ့ၢ်, PC အိၣ်တဆါစ့ၢ်, ပကရၢမိၢ်ပှၢ်အိၣ်တဆါစ့ၢ်, KTLA တဆါစ့ၢ်န့ၣ် ကီၢ်ဖိတဘ့ၣ်လီၤ ပကီၢ်ခိၣ်အိၣ်ပှ့ၤဂၤလဲၣ်, ဒီးပထံဖိကီၢ်ဖိအိၣ်ပှ့ၤဒူၣ်လဲၣ်. KTLA ထံဖိကီၢ်ဖိအိၣ်တဒူၣ်, KNU ထံဖိကီၢ်ဖိအိၣ်တဒူၣ်, PC ထံဖိကီၢ်ဖိအိၣ်တဒူၣ်, DKBA ထံဖိကီၢ်ဖိအိၣ်တဒူၣ်, BGF ထံဖိကီၢ်ဖိအိၣ်တဒူၣ်, ဘျီန့ၣ်လၢတၢ်ဘၢၣ်စၢၤဒ်သိး ယၤ ယၤ ယၤန့ၣ်ဘျီန့ၣ် တလီၤဆီဒီးပှၤသးပှၢ်တဲ ဆှၢလီၤဒူခံပိာ်တံၢ်သရၣ် နမ့ၢ်အီၣ်ဘၣ်မ့ၢ်မ့ၢ်ပိာ်ခွါ အဃိသတးန့ၣ်ဒီး သုတမ့ၢ်တၢ်ဒ်န့ၣ်တဂ့ၤ. မ့မ့ၢ်တခီ ပကသူၣ်ထီၣ်သကိးလိာ်က့ၤသး တၢ်နာ်န့ၢ်လိာ်သး တၢ်ပာ်လုၢ်ပာ်ပှ့ၤလိာ်သး တဂၤဒီးတဂၤပျၢ်လိာ်သးတၢ်ကမၣ် ဒီး ဃူလိာ်ဖိးလိာ်က့ၤသးန့ၣ် ကမ့ၢ်တၢ်ဂ့ၤလၢပပှၤကလုာ်အဂီၢ် ဒီးလၢခံကတၢၢ် ယအဲၣ်ဒိးတဲသုးခိၣ်ဆံသူၣ်ကါအံၤ, မ့ၢ်နတၢ်ကတိၤန့ၣ်ဘၣ်လီၤ. ဟဲက့ၤတခီ နမၤလံန့ၣ် မၤလၢအဂ့ၤကတၢၢ်, သုတကဲထီၣ်တၢ်လံၣ်တၢ်လီလၢနပှၤကလုာ်အဂီၢ်တဂ့ၤ, ကဲထီၣ်တၢ်သးခုလၢနပှၤကလုာ်အဂီၢ်, ဒီးနပှၤကလုာ်မုၢ်လၢ်တၢ်လၢနပာ်လုၢ်ပာ်ပှ့ၤနနာ်န့ၢ်နၤ, မ့ၢ်န့ၣ်ဒုၣ်ဒါန့ၣ် သူအီၣ်နၤသ့ခါဒီး အဝဲန့ၣ် ကတဲနၤလၢနမ့ၢ်ပှၤဂ့ၤလီၤ. ဖဲနလီၤတိၢ်ခါဒီးကတဲနၤလၢ တယါတဝံၤဘၣ်လီၤ. တၢ်လၢသုးမီၤစိရိၤ စစ်အာဏာရှင် စစ်အာဏာယူ န့ၣ်, အဃိသတးန့ၣ် ပှၤသးပှၢ်တဲ မိၢ်တီၢ်ပှၤဆါဘျါဆါဘျါ, မိၢ်တီၢ်ပှၤဂ့ၤ, မိၢ်တီၢ်ပှၤဝံၤအဲၣ်က့ၤပှၤ, ပှၤဂၤစံးသးကအဲၣ်ပှၤ အဲၣ်ပှၤသရဲပကလၤ, အဃိသတးန့ၣ်ဒီး တၢ်လၢဒုၣ်ဒါန့ၣ်ကန့ၣ်လီၤ. တၢ်လၢပပှၤကလုာ်ပှၤကညီန့ၣ် မ့ၢ်ဒ်လဲၣ်ဒ်လဲၣ်န့ၣ် ပမ့ၢ်ထံၣ်က့ၤတၢ်ခုၣ်တၢ်မုာ် ပခိၣ်ပနၢ်မ့ၢ်အိၣ်ဃူအိၣ်ဖိးက့ၤဒီး အသုးမုၢ်သံၣ်ဘိန့ၣ် ပဝဲထံဖိကီၢ်ဖိန့ၣ် ပသးမုာ်ဒုး ပတဲက့ၤအဂ့ၢ်တဘၣ်လၢၤဘၣ်. ပသးခုဒုးပတဲက့ၤအဂ့ၢ်တသ့လၢၤဘၣ်. ဒီးပတဲတၢ်ခဲလၢာ်န့ၣ် မ့ၢ်ပသးဟ့ ပခိၣ်ပနၢ်ဘၣ်. မ့မ့ၢ်တခီန့ၣ် ပလိၣ်ဘၣ်လၢတၢ်ခဲလၢာ်ခဲဆ့န့ၣ် ကထိၣ်ဃူထိၣ်ဖိးလိာ်သး ပထံဖိကီၢ်ဖိကွၢ်ဆၢၣ်မဲာ်တၢ်နံၣ်အါလါလံ. ဒီးပှၤဆါတဂၤတဂၤန့ၣ် တဒ်သိးလိာ်သးဘၣ်န့ၣ် ပှၤတူၢ်ဘၣ်တၢ်ဆါတဂၤတဂၤန့ၣ် တဒ်သိးဘၣ်အဃိသတးန့ၣ် ပှၤတၢ်ကိးတတြီထီၣ်လၢ social media မ့ၢ်ဆါန့ၣ် တဂၤတဂၤတဒ်သိးဘၣ်. တဂၤလၢအတၢ်တူၢ်ဘၣ် တဂၤလၢအတၢ်လဲၤခီဖျိဘၣ်. နာ်က့န့ၣ် နမ့ၢ်ပာ်ဖှိၣ်က့ၤတၢ်ခဲလၢာ်ဒီးဟံးက့ၤအဆၢတခါန့ၣ် မ့ၢ်ဒ်သိးပပှၤကလုာ်န့ၣ် ကလဲၤဆူတၢ်လၢတၢ်ပှဲၤအကျဲဒီးပလိၣ်ဘၣ် တ တၢ်ဃူတၢ်ဖိးန့ၣ် အဝဲန့ၣ်မ့ၢ်ဒၣ်တံသုးက့ယဲၢ်တဂၤတၢ်ကွၢ်မး, ယဲယတပာ်မၤပှၤကညီနီတဂၤဘၣ်. အနီၢ်အရ့ဒိၣ်လၢပကဘၣ်စၢဖှိၣ်သွံၣ်, ဆၢကတီၢ်ဘၣ် ဟဲက့ၤသကိးဃူဃူ မၤသကိးဃူဃူဒူဒူ, ဒီးထံၣ်သမံသကိးတၢ်ပညိၣ်တၢ်ကွၢ်စိ ဆၢကတီၢ်ခဲအံၤမ့ၢ်ဆၢကတီၢ်လၢအဂ့ၤလၢပပှၤကလုာ်ပှၤကညီဒီကလုာ်အဂီၢ်လီၤ. ပမ့ၢ်မၤတၢ်ပတလိၣ်ပဒဲဒုန့ၣ် တမ့ၢ်တၢ်ကဲထီၣ်လိၣ်ထီၣ်ဝဲသ့ဘၣ်န့ၣ်, ယၤတဂၤယတၢ်ထံၣ် ယတၢ်ပဲာ်ထံနီၤဖးဒီးယတၢ်ပာ်ဖျါန့ၣ် အဃိသတးန့ၣ်ဒီး ပမ့ၢ်က့ၤကွၢ်ဒီး ပှၤကွဲးဒၣ်တဂၤတဲဒၣ် KTLA အတၢ်ပာ်ကဖၢသးဒီး အ့ၣ်လိာ်သးအါ, နာ်က့ဒ်မ့ၢ်ဒ်မ့ၢ်တဘိတၢ်လၢပှၤကညီအါဂၤန့ၣ်မး တၢ်လၢဖိအါဂၤဒ်သိး တံၤအဲၣ်ဒိးတဲဒၣ် တၢ်လၢပှၤအါဂၤန့ၣ်ဒီး တၢ်ဆါတဒ်သိးဘၣ်နီၤ ပှၤသးပှၢ်တဲ ဟီၣ်ခိၣ်ချၢပၢၢ်တဘၣ်လိာ် တၢ်တ့မိၢ်ဖိဒ်သိးဒီး စုမုၢ်ဖုၣ်ထီဒီးစုနၢ ဖုၣ်ထီဒီးဖီခိၣ်ဒိၣ်ကျၢၤဒီး ပှၤကညီအါဂၤန့ၣ်ဒီး တဲတၢ်သ့အါမျိုး ပှၤအါဂၤန့ၣ်ဒီး တၢ်ထံၣ်အါမျိုးမးနီၤ. ပမ့မ့ၢ်ပှၤလၢအတၢ်ထံၣ်ထီတဂၤ ပမဲာ်မ့ၢ်ထံၣ်ဒီး ပှၤလၢအမဲာ်တထံၣ်ပဘၣ်မူအီၤမးနီၤ. ပှၤမဲာ်တထံၣ်ဒီး ပဝဲပမဲာ်မ့ၢ်တထံၣ်လၢအထီသီဘျီဒီး ပှၤမဲာ်ဘျီၣ်ဆှၢလိာ်သးဘျီ လီၤတဲာ်တၢ်ပူၤခံဂၤလဲၣ်လီၤ. အဘျုးတထီၣ်ဘၣ်. နီၢ်အရ့ဒိၣ်လၢပဝဲ ပမ့မ့ၢ်တၢ်အနီၢ်သ့ဟီဒီး ပကဘၣ်ဆၢထၢၣ်န့ၢ်အီၤလိၤလိၤပျီပျီဒီး ဒ်သိးယတဲထါမ့ၢ်ကန့ၣ် ခုၣ်ခုၣ်မ့ၢ်ထံယွၤလ့လ့, ကလၢၢ်မ့ၢ်ထံယွၤလ့လ့, တၢ်မ့ၢ်ကိၢ်လီၤဆီတဂ့ၤ, တၢ်မ့ၢ်စူၤလီၤဆီတဂ့ၤ, ယွၤနဝဲမီမီတံၢ်တံၢ် ထိၣ်ဖိလံၣ်ဖိကစူၢ်က့ၤမးနီၤ. ပကဘၣ်အိၣ်အီၤ ပမ့ၢ်တဲဝဲဒ်လဲၣ်ဒ်လဲၣ်, ပမ့ၢ်တဲလၢပတကျၢတခီမ့ၢ်ဂ့ၤ ဒ်လဲၣ်ဒ်လဲၣ် ပကဘၣ်အိၣ်အီၤဂၢၢ်ဂၢၢ် လၢပတၢ်ပညိၣ်ပတၢ်ကွၢ်စိလဲၤလိၤလိၤ, မုၢ်တနံၤဒီး ပှၤလၢတထံၣ်ဃုာ်ဒီးပှၤ ပှၤလၢအတဲဆါပှၤ ပှၤလၢအတဲတရီပၢ်ပှၤဒီး မုၢ်တနံၤဒီးတလိၣ်ပဘၣ်ဒုးမဲာ်ဆှးဘၣ် အကစၢ်မဲာ်ဆှးလီၤတၢ်ကျါန့ၣ်. အဃိသတးတၢ်လၢယလဲၤခီဖျိတ့ၢ်အိၣ် လၢယတၢ်အိၣ်မူပူၤန့ၣ် ယမ့တမ့ၢ်နာ်က့ပှၤတဂၤလၢအသ့ဘၣ်ဒီး အကၢလၢအဆံလၢအကယၤန့ၣ် ယတၢ်လဲၤခီဖျိအိၣ်တဆံးတက့ၢ်. နမုၢ်တနံၤပှၤမဲာ်ဆှးလီၤ. နာ်က့ဒ်အဒံကယဲၢ်ဒီးတဲလၢသုးမုၢ်ဒိၣ်တဖုဂ့ၤတဖုတဒူၣ်ဂ့ၤတဒူၣ်ဂ့ၤန့ၣ် သုမ့ၢ်ပညိၣ်ကွၢ်စိလၢသုတၢ်လၢတၢ် သုပှၤကလုာ်အတၢ်လၢတၢ်ပှဲၤကျဲဒီး မုၢ်တနံၤယနာ်သပှၢ်လၢ ကဲဘူးလိာ်က့ၤသး တမ့ၢ်တၢ်ကီတၢ်ခဲဘၣ်. မ်တဂၤတဂၤဒီး ပမ့ၢ်ထံၣ်ဒိၣ်လိာ်သးလၢ အနဲနဒိၣ် နမၤသ့ယမၤသ့ နဒိၣ် နဒိၣ်ယဒိၣ် ဒုးကန့ၣ်လၢ တကဲထီၣ်တၢ်မၤဘၣ်ဒီး လဲၤထီၣ်လဲၤထီဝဲတန့ၢ်ဘၣ်. အဃိန့ၣ်ဒီး အရ့ဒိၣ်လၢပဝဲပှၤကညီဖိအံၤ ပကဘၣ်စၢဖှိၣ်က့ၤသွံၣ် ကွၢ်ကပာ်လိာ်သးတၢ်ဂံၢ်စၢ်ဘါစၢ်ဂၤစဲးဂၤစဲး ပုၢ်မ့ၢ်ကမၣ်လၢပုၢ်ဆီစဲး ဝဲၢ်မ့ၢ်ကမၣ်လၢဝဲၢ်ဆီစဲး ဒီးကမ့ၢ်တၢ်ဂ့ၤလၢပပှၤဒီကလုာ်အဂီၢ်, ဒီးလၢခံကတၢၢ်ကမ့ၢ်ဝဲတၢ်စၢဖှိၣ်လိာ်က့ၤသး ပနီၢ်ကဖျါထီၣ်ဝဲသပှၢ်ကတၢၢ်န့ၣ် ပသမၢလီၤတဝၢ်. နာ်က့တၢ်မၤသးခဲအံၤန့ၣ် ကမ့ၢ်ဒၣ်ဝဲတၢ်တခါလၢပဝဲပှၤကညီန့ၣ် ပလုၢ်လၢ်ပထူသနူပတၢ်စံၣ်စိၤတဲစိၤန့ၣ် တဲပှၤလၢဖုတဃ့ၢ်ချိၣ်, အီၣ်ချိၣ်တဒိချိၣ်ခံအိၣ်လီၤထုလၢပှၢ်လီၢ်ခံ, ဖုတကဲၤဝံကျိာ်ခံဒ်လူၤက့ၤထီၣ်မဲပၢ်တချုး. အဃိသတးန့ၣ်ဒီး တၢ်လၢပှၤကျိာ်ပှၤစ့န့ၣ် အိၣ်ဒၣ်လၢပှၤကစၢ်ဂီၢ်, ဒီးပှၤကစၢ်တၢ်ကွဲး မ့မ့ၢ်ကီၤလၤဝါစ့ဒီး အိၣ်လၢကီၤလၤဝါအဂီၢ် အိၣ်လၢကီၤလၤဝါလံာ်မဲာ် ကီၤလၤဝါလံာ်မဲာ်သးကျိာ်, ဒီးပယီၤစ့ဒီးအိၣ်ဒီးပယီၤဂီၢ်ပယီၤလံာ်မဲာ်, ယိၤစ့ဒီးအိၣ်လၢယိၤဂီၢ်ဒီးယိၤလံာ်မဲာ် ဒီးအဃိသတးန့ၣ်ဒီး ပဝဲခီန့ၣ်ဒီးပတၢ်ဂဲၤလိာ်ဝဲနံၣ် 73 နံၣ်န့ၣ် ပနီၢ်ကစၢ်န့ၣ် ပတဲလၢ ပလီၢ်ကီလၢပကစၢ်စံၣ်ညီၣ်ပၢလီၤသး independent ပနီၢ်ကစၢ်စံၣ်ညီၣ်ပၢလီၤသးဒၣ်ဝဲ, ပတၢ်ဂဲၤလိာ် 70 ဒ်ပမ့ၢ်အိၣ်ဒီးတၢ်စံၣ်ညီၣ်ပၢလီၤသးန့ၣ်ဒီး မုၢ်တနံၤဒီး ပကသူပကစၢ်ခိၣ်ဂီၤ, ပကသူပကစၢ်စ့, ပကသူပကစၢ်တၢ်ကွဲး, ပကသူပကစၢ်တၢ်ကတိၤ, ပမ့ၢ်မၤလၢ federal ဒီး ပကဘၣ်သူသုးမီၤစိရိၤစ့ဒီး ပကဘၣ်သူသုးမီၤစိရိၤ passport ဒီး ပကဘၣ်အိၣ်ဒၣ်ဝဲတၢ်ပၢတၢ်ဆှၢအဖီလာ်လီၤ. အဃိသတးန့ၣ် နံၣ်ခါန့ၣ်အိၣ်ဒၣ်လၢနီၢ်ကစၢ်ဒၣ်ဝဲ ပတဂၤဒီးတဂၤ ပတၢ်ဃုထၢ ပတၢ်မံမီၢ် ပတၢ်ပျီၢ်သီလီၤ. အဂ့ၤအအၢပတတဲဘၣ်. အရ့ဒိၣ်န့ၣ် အရ့ဒိၣ်လၢပပှၤကလုာ်န့ၣ် ကဒိးန့ၢ်က့ၤတၢ်မုာ်တၢ်ခုၣ် ကမ့ၢ်တၢ်လၢအနီၢ်သံးန့ၣ် ပလိၣ်ဘၣ်လီၤ. မ့မ့ၢ်လၢအတူၢ်ယီၤန့ၣ်ဒီး ပတလီၤကီဘၣ်. တၢ်ဟီၣ်တၢ်ယၢၤန့ၣ်ဒီး အကတၢၢ်ဝဲတအိၣ်နီတဘျီဘၣ်. အဃိသတးန့ၣ်ဒီး ပဝဲကိးဂၤဒဲးန့ၣ် ကဘၣ်ပာ်သူၣ်ပာ်သးကီက့ၤ, ပျၢ်လိာ်သးတၢ်ကမၣ်, ဝံစၢၤယီၤစၢၤလိာ်သးတၢ်ဝံတၢ်ယိး, ကမ့ၢ်တၢ်ဂ့ၤလၢပပှၤကလုာ်ကညီအဂီၢ်, ဒီးလၢခံကတၢၢ်ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါ ယသူၣ်ဒူသူၣ်မှံသ့ၣ်တဖၣ်, ပမ့ၢ်ထံၣ်ဘၣ်လၢပသုးမုၢ်သံၣ်ဘိသ့ၣ်တဖၣ်အံၤ ဘၣ်လဲၤလၢသုးဃုကျါတဃၣ်ကျါ ဘၣ်ကွၢ်ဆၢၣ်မဲာ်ဒီးတၢ်သံတၢ်ပှၢ် ဘၣ်ကွၢ်ဆၢၣ်မဲာ်ဒီး တၢ်တကူတလၢအီၣ်ဝံၤအီၣ်ဘျါအံၤ ပကွၢ်တဘျီဘျီဃီဒီးနးဒိၣ်မး အဃိသတးန့ၣ်ဒီး ပဆၢမုၢ်လၢတၢ်လၢအကွၢ်ဆၢၣ်မဲာ်ဒီးမုၢ်တနံၤကဒိးန့ၢ်ကီး တၢ်ခုၣ်တၢ်မုာ်, တၢ်ဃူတၢ်ဖိး, ဒီးပပှၤကလုာ်လၢပသုးမုၢ်သံၣ်ဘိသူၣ်စၢ်သးဘီၣ်လၢဟ့ၣ်လီၤတ့ၢ်သ့ၣ်တဖၣ်ဒီး ကမ့ၢ်ဝဲသုးလၢအလုၢ်ဒိၣ်ပှ့ၤဒိၣ်, ဘၣ်တၢ်သ့ၣ်နီၣ်အီၤလၢဖိကၠိလံၤကၠိလီၤတကၠိဘၣ်တကၠိ, န့ၣ်ပတၢ်မုၢ်လၢ်ဒိၣ်ကတၢၢ်လီၤ. အဃိသတးန့ၣ်ဒီး ဒီပုၢ်ဒီဝဲၢ် ဆၢကတီၢ်ဘၣ်လံ, စၢဖှိၣ်က့ၤသုး DKBA မ့ၢ်ဂ့ၤ, PC မ့ၢ်ဂ့ၤ, ပ GM မ့ၢ်ဂ့ၤ, ပ KTLA မ့ၢ်ဂ့ၤန့ၣ် မုၢ်တနံၤကမ့ၢ်ဝဲတၢ်တမံၤဃီ, ဖဲဆၢကတီၢ်ခဲအံၤန့ၣ်ဒီး ဘၣ်လၢ ဒ်သိးယသးတဲမ့ၢ်ကဒီး ယတနီၣ်ဘၣ်ယသ့ၣ်နီၣ်ဒီးခဲအံၤ, ဆဲးထီၣ်ခဲအံၤန့ၣ် ပဝဲပှၤကညီအလုၢ်အလၢ် ထူသနူအတၢ်စံၣ်စိၤတဲစိၤ ဒီးမိၢ်ပၢ်ဖံဖုအတၢ်ကတိၤန့ၣ် တဲကညီမုၣ်ဖိကဒိၣ်စိ, ကဒိၣ်စိလၢယွၤဒိၣ်အဃိ, အဃိသတးန့ၣ်ဒီး ကဒိၣ်စိလၢယွၤဒိၣ်အဃိအဃိန့ၣ်ဒီး ခီဖျိလၢ ကျဲသနူန့ၣ် တဘၣ်ဒံးကစၢ်ယွၤသးဘၣ် ဒ်လံာ်တၢ်ကတိၤဒၣ်ဝဲ တုၤပှၤကညီကျဲမ့ၢ်ဘၣ်ယွၤသးဒီး ကဒုးဃူဒုးဖိးဒုၣ်ဒါဒၣ်လဲာ်အီၤ, အဃိသတးကျဲန့ၣ်တဘၣ်ဒံးကစၢ်ယွၤသးဘၣ်အဃိသတးန့ၣ်ဒီး ပပှၤကလုာ်န့ၣ် ကအိၣ်လၢတၢ်ဂ့ၢ်လိာ်ဘှီလိာ် တၢ်တဲလိာ်ဃိလိာ်အဆၢကတီၢ် ဒုၣ်ဒါဂူာ်အီၤတခီခီ အကစၢ်ဒဲဒဲဂူာ်လိာ်သးတခီခီ ဘၣ်တၢ်ပှဲၤလိာ်သးခံကထၢသၢကထၢ, ဒီးမုၢ်တနံၤန့ၣ်ဒီး ခီဖျိလၢထံခါလၢအကဒုအါတလၢဘျီန့ၣ်ဒီး ပကဘၣ်စ့အီၤ အကထၢမ့ၢ်အါကဲး တၢ်ကံးညာ်အကထၢမ့ၢ်အါကဲး ဒ်သိးပသုတအီဘၣ်လၢာ်ဂ့ၤ အီဘၣ်မဲာ်တဂ့ၤ အီဘၣ်ဟီၣ်ခိၣ်ကပံာ်တဂ့ၤအဂီၢ်ဒီး ပပှၤကလုာ်ခဲဘၣ်တၢ်စ့အီၤ, ဘၣ်တၢ်စ့အီၤလၢကျဲအဘိဘိ, စ့အီၤလၢတၢ်စူၢ်တၢ်နာ်စ့, စ့လၢတၢ်ရ့တံၤရ့သကိး, စ့လၢတၢ်ဖံးသကိးမၤသကိးစ့, စ့လၢတၢ်စံးတၢ်ကတိၤစ့, စ့လၢကျဲအဘိဘိ, မုၢ်တနံၤတုၤလၢမ့ၢ်ကဲထီၣ်တၢ်အနီၢ်သံလီၤန့ၣ် တၢ်စ့အလီၢ်တအိၣ်လၢၤဘၣ်. ဒီးကမ့ၢ်ဝဲတၢ်လၢတၢ်ပှဲၤလီၤ. ဒီးကဒိၣ်စိလၢယွၤဒိၣ်အဃိသတးန့ၣ်ဒီး တဘျီတခီၣ်န့ၣ် တၢ်အိၣ်မူလုၢ်လၢ်သကဲးပဝး တၢ်စံးတၢ်ကတိၤ တၢ်ဖံးတၢ်မၤ တၢ်စံၣ်လီၤခါထီၣ်တၢ်အီၣ်တၢ်အီ တၢ်သူၣ်ကွံသးလီန့ၣ် တကြၢးကၢကိၣ်ဒံး ယွၤဒိၣ်အကျဲဘၣ်အဃိန့ၣ်ဒီး ပပှၤကလုာ်န့ၣ် အိၣ်လၢတၢ်ဂ့ၢ်လိာ်ဘှီလိာ်အဆၢကတီၢ်, တမ့ၢ်တၢ်စဲၤခံဘၣ် ဒီးတမ့ၢ်တၢ်လီၤမၢ်ဘၣ်. မုၢ်တနံၤန့ၣ် ပကမ့ၢ်တၢ်သံကးဒၣ်ဝဲကိးဂၤဒဲး, ဒီး တၢ်ဒုးဒွဲၣ်စံးအသုတအိၣ်လၢအလီၢ်န့ၣ်ဒီး ကမ့ၢ်ဒၣ်ဝဲ ပပှၤကလုာ်တၢ်မၤကွၢ်အီၤခဲအံၤ တၢ်စ့အီၤခဲအံၤ တၢ်ဘှီအီၤခဲအံၤ, လၢခံကတၢၢ်ဒီး ဖဲတၢ်ခံယိာ်ဟဲတုၤဃီၤဝဲန့ၣ်ဒီး တၢ်ကပီၤအဆၢကတီၢ်န့ၣ် ကတုၤဃီၤသပှၢ်ကတၢၢ်လီၤ. မၤဃူဃူဒူဒူဃူဃူပူၤပူၤ, အဲၣ်လိာ်ကွံလိာ်ပျၢ်လိာ်သးတၢ်ကမၣ် ဒီးကမ့ၢ်ဝဲတၢ်လၢပှဲၤလၢပပှၤကလုာ်ကညီအဂီၢ်လီၤန့ၣ်န့ၣ် မ့ၢ်ဒၣ် တံသုးက့ယဲၢ် နီၢ်ကစၢ်ဒၣ်ဝဲတၢ်ဟ့ၣ်ထီၣ်တၢ်ထံၣ်တၢ်ပာ်ဖျါ လၢဂီၤကတီၢ်နီၣ်ရံၣ်ဝဲအံၤတဆံးတက့ၢ်လီၤ. မ်ပှၤဒိကနၣ်တၢ်ဖိဘၣ်ဆိၣ်ဂ့ၤဆိၣ်ဝါကိးဂၤဒဲး, မ်ပပှၤကလုာ်ကဘ့ၣ်မုာ်သးဖှံကီၢ်ခုၣ်အီပှဲၤ 2024 အံၤ, ကဟဲစိာ်န့ၢ်က့ၤပပှၤကလုာ်အတၢ်မုၢ်လၢ်တၢ်ကွၢ်စိတၢ်မံမီၢ် တၢ်တိာ်ပာ် ကလၢထီၣ်ပှဲၤထီၣ်လၢပပှၤကလုာ်အတၢ်အိၣ်မူအဂဲၤပူၤဒိၣ်ပှဲၤလၢအဆံးကတၢၢ်တဂၤဒီးကိးနီၢ်ဂၤဒဲးန့ၣ်မ့ၢ် တံသုးက့ယဲၢ်အတၢ် သးအိၣ်ဆၢဂ့ၤဆၢဝါ ပပှၤကလုာ်လၢသးဒီဖျၢၣ်, ဒီးပတၢ်ဆၢဂ့ၤဆၢဝါအံၤ မ်ယွၤကမၤလၢမၤပှဲၤန့ၢ်ဘၣ် ပတၢ်စံးတၢ်ကတိၤ, ပထးခိၣ်အတၢ်ကတိၤ, ပထးခိၣ်အသး လၢအဖျီထီၣ်သ့ၣ်တဖၣ်အံၤ ယွၤကမၤလၢမၤပှဲၤန့ၢ်ဘၣ်ပှၤကလုာ်ဒီး ကလၢထီၣ်ပှဲၤထီၣ်ဝဲတဂၤဒီးကိးနီၢ်ဂၤဒဲးတက့ၢ်န့ၣ်မ့ၢ် တံသုးက့ယဲၢ်တၢ်ဟ့ၣ်ထီၣ်တၢ်ထံၣ်တၢ်ပညိၣ်တၢ်ပာ်ဖျါ တဆံးတက့ၢ်လၢကတီၢ်ဒီးနီၣ်ရံၣ်ဝဲန့ၣ်လီၤ. တၢ်ဘျုး